ဘျုးလီၤ. လၢအဆိ စံးဘျုးကစၢ်ယွၤဒိၣ်မး လၢန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဟဲ ဘူၣ်သကိးဘါသကိးယွၤ ဒီးဟ့ၣ်ခီဟ့ၣ်နီၤလီၤယွၤကလုၢ်ကထါလၢ တၢ်စံးဘျုး ဒီးတၢ်မၤလၤမၤကပီၤက့ၤ ပသးဒိၣ်ပာ်စုသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢ တနံၣ်ဘၣ်တနံၣ်ကစၢ်ယွၤဆှၢပှၤ ဒီး ပဂီၢ်မုၢ်ယူာ်တၢ်အိၣ်ဖှိၣ် တနံၣ်ညါအံၤ ဒီးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးပန့ၢ်ဘၣ်တၢ်ဆၢကတီၢ်လၢပကဟဲရ့လိာ်မုာ်လိာ် မၤလိသကိးယွၤကလုၢ်ကထါ ဘူၣ်သကိးဘါသကိး အိၣ်ဖှိၣ်ရိဖှိၣ် ဂံၢ်ထီၣ်ဒွးထီၣ်ကွၢ်ကဒါက့ၤ ပတၢ်ဖံးတၢ်မၤ တၢ်မၤသကိးသ့ၣ်တဖၣ် တၢ်လၢကစၢ်ယွၤမၤဝဲလၢတၢ်လီၢ်တတီၤဘၣ်တတီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးပခီဖျိသကိးအီၤ ဒီးမ့ၢ်ဒၣ်ကစၢ်ယွၤဘျုးဖှိၣ်လီၤ. လၢပကီၢ်ကၠီၣ်တဲၣ်ကညီဘျၢထံကရၢပှၤကၢၢ်သး ယသးအိၣ်စံးဘျုးဘၣ်သကိးကဝီၤမုၢ်ယူာ် တၢ်အိၣ်ဖှိၣ်ကိးဖုဒဲး လၢပတၢ်ဖံးသကိးမၤသကိး လၢနံၣ်တဖၣ်အနံၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်လၢအတၢ်ဒီးပှၤအိၣ်အါမံၤ ဘၣ်ဆၣ်သနာ်က့ဒီးခီဖျိလၢ ပမၤသကိးတၢ်အဖီခိၣ်အဃိဒီး တၢ်မၤဖှံဝဲ တၢ်မၤအါမံၤဒီးကဲထီၣ် တၢ်မၤဝံဝဲဒၣ်ဒီးပခီဖျိဘၣ်တ့ၢ်တၢ်ဆၢကတီၢ်တၢ်ကီတၢ်ခဲ တဆီဘၣ်တဆီ လၢကစၢ်ယွၤဘျုးဖှိၣ်န့ၣ်လီၤ. မုၢ်တနံၤညါအံၤမ့ၢ်ဝဲဒၣ်တၢ်စံးဘျုးဒီးတၢ်မၤလၤမၤကပီၤက့ၤသရၣ်ဒိၣ်သ့ၣ်တဖၣ် ဒ်ညီနုၢ်ယတဲထီဘိလီၤ. ပဝဲဒၣ်ပှၤကညီဘျၢထံတၢ်အိၣ်ဖှိၣ်သ့ၣ်တဖၣ် ပနာ်လၢကစၢ်ယွၤကိးပှၤလီၤ. God's callings ကစၢ်ယွၤကိးပဝဲဒၣ်ကိးနီၢ်ဂၤဒဲးလီၤ. ဘၣ်ဆၣ်တဂၤတဂၤလၢကစၢ်ယွၤကိးပှၤန့ၣ် ကစၢ်ယွၤကိးပှၤ တဒ်သိးလိာ်သးဘၣ်. ဒီးပအိၣ်ဒီးလၢက့ၢ်ဂီၤတဂီၤဃီ ပအိၣ်ဒီးပမူပဒါ လၢအလီၤဆီလိာ်သး လၢယွၤတၢ်ဖံးတၢ်မၤအပူၤ ဘၣ်ဆၣ်လၢတၢ်တိာ် လၢတၢ်ပညိၣ်ကွၢ်စိတမံၤဃီလီၤ. ဘၣ်ဆၣ်သနာ်က့ လၢပစိပကျါန့ၣ်န့ၣ် ကစၢ်ယွၤကိးပှၤတနီၤနီၤလီၤဆီ လီၤဆီဒၣ်ပှၤလၢအကဲတၢ်အိၣ်ဖှိၣ်သရၣ် ယွၤခ့ယွၤပှၤ သရၣ်ဒိၣ်သ့ၣ်တဖၣ်လၢအမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်န့ၣ် လၢပဝဲဒၣ်ပပှၤကညီဘျၢထံတၢ်အိၣ်ဖှိၣ်သ့ၣ်တဖၣ်ဃီဒီးအါတက့ၢ် ပှၤလၢကကဲထီၣ်သရၣ်ဒိၣ်ပာ်စု ပတတဲလၢအဝဲဒၣ်သ့ၣ်တဖၣ်န့ၣ်န့ၣ် န့ၢ်ဘၣ်အလီၢ်လၢပတီၢ်ထီထီၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် အါတက့ၢ်တၢ်ကတိၤလၢပညီနုၢ်ပစူၤအီၤလၢ ပှၤသ့ၣ်တဖၣ်န့ၣ်န့ၣ် ကဟံးအါထီၣ်မူဒါ ဟံးအါထီၣ်မူဒါ ဒီးမၤအါထီၣ်မူဒါဒီး ပနာ်လၢမ့ၢ်ဒၣ်ကစၢ်ယွၤတၢ်ကိး ခီဖျိလၢတၢ်အိၣ်ဖှိၣ်သ့ၣ်တဖၣ်ခဲလၢာ်ခဲဆ့လီၤဃူလီၤပလိာ် ကဝီၤသ့ၣ်တဖၣ်လီၤဃူလီၤပလိာ်ဒီး ပကရၢမိၢ်ပှၢ်သ့ၣ်တဖၣ် ပအၢၣ်လီၤပာ်ပနီၣ် ဒီးတၢ်အိၣ်ဖှိၣ်ကဝီၤဒီးကီၢ် ဝဲဒၣ်ခဲလၢာ်ခဲဆ့လၢပအုၣ်ပသး ဒီးပအၢၣ်လီၤအီလီၤသကိးလၢကစၢ်ယွၤကိးပှၤတဂၤအံၤ ကစၢ်ယွၤဃုထၢ ပခိၣ်ပနၢ်ပသရၣ်သမါတဂၤအံၤ လၢကကဲထီၣ်သရၣ်ဒိၣ်ပာ်စုအဖီခိၣ်အဃိန့ၣ်ဒီး လၢကီၢ်ဒီတဘ့ၣ် ပအၢၣ်လီၤပတူၢ်လိာ်သကိး ကစၢ်ယွၤတၢ်ဃုထၢ ကစၢ်ယွၤတၢ်ကိး ယွၤခ့ယွၤပှၤသ့ၣ်တဖၣ်လၢ ကမၤယွၤတၢ်ဖံးတၢ်မၤတကၠိသးသ့ၣ်တဖၣ်န့ၣ်လီၤ. မ့ၢ်ဒၣ်တၢ်ဂ့ၤ ဒီးမ့ၢ်ဒၣ်တၢ်လၢအကြၢးဝဲဘၣ်ဝဲ လၢပကမၤလၤမၤကပီၤယွၤခ့ယွၤပှၤသ့ၣ်တဖၣ် ဒ်ကစၢ်ယွၤကလုၢ်ကထါတဲဝဲဒၣ် ပှၤလၢအမၤယွၤတၢ်ဖံးတၢ်မၤသ့ၣ်တဖၣ်န့ၣ် ကြၢးဒိးန့ၢ်ဘၣ်တၢ်လၤတၢ်ကပီၤခံသး လၢကစၢ်ယွၤတၢ်ဖံးတၢ်မၤအပူၤ, အဂ့ၢ်ဒ်လဲၣ်န့ၣ် ပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢ လုၢ်ထီၣ်တ့ၢ်သးသမူ အၢၣ်လီၤကစၢ်ယွၤတၢ်ကိး ဒီးတူၢ်လိာ်ကစၢ်ယွၤတၢ်ကိး ကစၢ်ယွၤတၢ်ဃုထၢ လၢတၢ်ဖံးတၢ်မၤအပူၤ မ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲ တၢ်ဂံၢ်စၢ်ဘါစၢ်မ့ၢ်အိၣ်အကပၤကပၤ တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ် မ့ၢ်တလၢမ့ၢ်တပှဲၤဘၣ်ဆၣ်သနာ်က့ဒီး တူၢ်ဆါခီၣ်ဆါအသး ဒိးသူသး လၢယွၤတၢ်ဖံးတၢ်မၤအဖီခိၣ်အဃိန့ၣ်ဒီး မ့ၢ်စ့ၢ်ကီးတၢ်လၤတၢ်ကပီၤဖးဒိၣ်တခါ လၢပစိပကျါလၢမုၢ်မဆါတနံၤညါအံၤလီၤ. လၢကရၢမိၢ်ပှၢ်အပူၤန့ၣ်န့ၣ် 12 ကဝီၤ ပသရၣ်ဒိၣ် လၢပမ့ၢ်ကွၢ်လၢအနီၣ်ဂံၢ်လၢတၢ်ပာ်ဖျါ အိၣ်ဝဲဒၣ်ခဲလၢာ် 148 ဂၤ လၢမုၢ်မဆါတနံၤညါအံၤ, ဘၣ်ဆၣ်တနီၤနီၤဒီးအနံၣ်ဘူးလၢ 100 လံ, တနီၤနီၤဒီး 90 ဘျဲၣ်ဘျဲၣ်လံ, ဒီးယဂံၢ်ယဒွးက့ၤတကဝီၤတကဝီၤတကဝီၤန့ၣ်န့ၣ် လၢအနံၣ် 60 ထီၣ်ဆံအဖီခိၣ်ဒီး အါတက့ၢ်လၢကျၢၤလီၤ. အဂ့ၢ်ဒ်လဲၣ် ပကရၢမိၢ်ပှၢ်အပူၤ သရၣ်ဒိၣ်တဂၤတဂၤလၢကဘၣ်တၢ်ပာ်စုအီၤန့ၣ်န့ၣ် ဘၣ်တၢ်ကွၢ်အီၤ သမံသမိးအီၤလီၤတံၢ်လီၤဆဲး, ဒီးဒ်ပတဲထီဘိ ပတကွၢ်လၢတၢ်ကူၣ်ဘၣ်ကူၣ်သ့လၢအဆိဘၣ်. ဘၣ်ဆၣ်ယွၤခ့ယွၤပှၤသ့ၣ်တဖၣ်ကဘၣ်တၢ်ကွၢ်အီၤလၢတၢ်အိၣ်မူ, ဒီးဘၣ်တၢ်မၤကွၢ်အီၤလၢနံၣ်တဖၣ်နံၣ်အဃိန့ၣ်ဒီး အလီၢ်အိၣ်သပှၢ်ကတၢၢ်လၢပကြၢးပမၤလၤမၤကပီၤအီၤ, ဒီးအဂၤတမံၤန့ၣ်န့ၣ် ဘၣ်မနုၤလၢပကြၢးမၤလၤမၤကပီၤလဲၣ်န့ၣ်န့ၣ် တၢ်ကတိၤတထံၣ်လၢဝဲဒၣ်ဘၣ်တဘျီဘျီန့ၣ်န့ၣ် နမ့ၢ်ဟး နကထံၣ်ဘၣ်လၢဘၣ်မနုၤလၢ ပှၤဆံးန့ၣ်န့ၣ် န့ၢ်ဘၣ်ဖီအါန့ၢ်ဒ်လၢအိၣ်မူဒံးအဆၢကတီၢ်ဖးလဲၣ်. နမ့ၢ်ဟးန့ၣ်မး ပှၤတနီၤနီၤဒီးအိၣ်မူဃာ် ပတဟဲကၠီဖီနီတဂၤ, တုၤအဆံးဘျီန့ၣ်န့ၣ် ဖီနဘျါလီၤက့ၤအလီၢ်တအိၣ်လၢၤ. အါဘျီန့ၣ် ပဝဲဒၣ်သ့ၣ်တဖၣ် ပပာ်ဖျါထီၣ်တၢ်အဲၣ်တၢ်ကွံသ့ၣ်တဖၣ်ဒီး ပာ်ဖျါထီၣ်စဲခံတကဲး ဂ့ၤလၢမၤလၢအိၣ်မူဒံးအခါ ယၢၤထီၣ်တၢ်ဂ့ၤတၢ်ဝါ ဟ့ၣ်ဂံၢ်ဟ့ၣ်ဘါလိာ်သးလၢ အိၣ်မူဒံးအဆၢကတီၢ်အခါန့ၣ် ဘၣ်ဆၣ်သနာ်က့အါဘျီန့ၣ်န့ၣ် ပလဲၤတဲက့ၤလၢ တၢ်ဆၢကတီၢ်လၢတနၢ်ဟူဝဲလၢ တသ့ၣ်ညါဝဲလၢ တတူၢ်ဘၣ်ဝဲလၢတၢ်နီတမံၤလၢၤဘၣ်အဖီခိၣ်အဃိဒီး မ့ၢ်ဒၣ်တၢ်လၢအကြၢးဝဲဘၣ်ဝဲလၢယဆိကမိၣ်လၢ ပကြၢးဟ့ၣ်ဂံၢ်ဟ့ၣ်ဘါ ပကြၢး မၤလၤမၤကပီၤ ပကြၢးဂုာ်န့ၢ်တၢ်ဆၢတၢ်ကတီၢ် ဖဲလၢပခိၣ်ပနၢ်ပသရၣ်သမါသ့ၣ်တဖၣ်အိၣ်မူဒံး လၢတၢ်ဖံးတၢ်မၤအဖီခိၣ်အဆၢကတီၢ်ဒီး ပကမၤလၤမၤကပီၤအီၤ, ဒီးတၢ်မၤလၤမၤကပီၤသ့ၣ်တဖၣ် မ့တမ့ၢ်တၢ်ဒိၣ်ဒိၣ်မုၢ်မုၢ်, တၢ်လၢလၢပှဲၤပှဲၤဘၣ်ဆၣ်သနာ်က့ဒီး ပနာ်လၢကမ့ၢ်စ့ၢ်ကီး တၢ်ဟ့ၣ်ဂံၢ်ဘါ, တၢ်လၢကဟ့ၣ်ဆူၣ်ထီၣ် ကမၤမုာ် အဝဲသ့ၣ်တဖၣ် ဆူၣ်အသးဒ်မ့ၢ်တ့ၢ်ပှၤလၢလဲၤတ့ၢ်တၢ်လၢပမဲာ်ညါ, ဒီးမၤတ့ၢ်တၢ်အါနံၣ်အါလါ တုၤလၢမုၢ်မဆါတနံၤညါအံၤန့ၣ်လီၤ. ကစၢ်ယွၤအကလုၢ်ကထါ လၢယကဟ့ၣ်ခီဟ့ၣ်နီၤလီၤလၢမုၢ်တနံၤညါအံၤန့ၣ်န့ၣ် ဒ်ပှၤဖးလံာ်စီဆှံဖးဝဲဒၣ်လၢလံာ် 1 တံၤမသ့း အဆၢဒိၣ် 6 အဆၢဖိ 11 တုၤလၢ 12 ဒီးနမ့ၢ်ကွၢ်ကဒါက့ၤလၢအဆၢဖိ 6 ဒ်ပှၤဖးလံာ်စီဆှံဖးဝဲဒၣ်မုၢ်ကီၢ်န့ၣ်န့ၣ် မ့ၢ်ဒၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲဒၣ်သ့ၣ်တဖၣ်လၢ မုၢ်တနံၤညါအံၤဒီး ပကကွၢ်ဆိကမိၣ်သကိးအီၤ, ဒီးပကမၤလိသကိးကစၢ်ယွၤအကလုၢ်ကထါန့ၣ်လီၤ. ပအိၣ်မူလၢကၠိဆၢကတီၢ်ခဲအံၤန့ၣ် မ့ၢ်ဒၣ် 121 ศตวรรษที่ 21 လၢမုၢ်မဆါတနံၤညါအံၤန့ၣ်န့ၣ် ပှၤတဲဝဲဒၣ်လၢ တၢ်လၢအတၤတၢ်ဒီးပှၤမၤယွၤတၢ်, တၢ်လၢအတၤတၢ်ဒီးပှၤခရံာ်ဖိ, တၢ်လၢအတၤတၢ်ဒီးတၢ်အိၣ်ဖှိၣ်, တၢ်လၢအတၤတၢ်ဒီးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်အါမး. ဘၣ်ဆၣ်လၢအကျါန့ၣ်န့ၣ် တၢ်လၢအတၤတၢ်ဒီးပှၤလၢ 121 လၢကၠိဆၢကတီၢ်ခဲအံၤလၢအရ့ဒိၣ်ကးဒိၣ်န့ၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့ယဲၢ်မံၤ. တၢတမံၤန့ၣ်န့ၣ် ဘၣ်ဃးဒီး တၢ်ဟူထီၣ်သါလီၤ တၢ်စီၣ်ကဝံသဲကလါသ့ၣ်တဖၣ်, ပမ့ၢ်တဲတၢ်ကတိၤလၢပနၢ်ပၢၢ်န့ၣ် คือเรื่องอื้อฉาว တၢ်စီၣ်ကဝံသဲကလါသ့ၣ်တဖၣ်လၢ တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အကျါ, တဘၣ်တဲထဲပှၤခရံာ်ဖိဘၣ်, တၢ်ဘူၣ်တၢ်ဘါဂုၤဂၤသ့ၣ်တဖၣ်ခိၣ်နၢ်ကျါန့ၣ် မ့ၢ်ဒုး ဒီးဘျီပနၢ်ဟူဘၣ်တၢ်ကစီၣ် ပထံၣ်ဘၣ်လၢ TV ပူၤ, ပှၤလၢအကၤတၢ်ဝါမ့ၢ်ဂ့ၤ ကၤတၢ်ဆူးမ့ၢ်ဂ့ၤ ကၤတၢ်ဘီမ့ၢ်ဂ့ၤ လၢတၢ်ဘူၣ်တၢ်ဘါခိၣ်နၢ်အကျါသ့ၣ်တဖၣ်န့ၣ်န့ၣ် တဘျီဘျီန့ၣ် တဲဝဲဒၣ် เรื่องอื้อฉาว သ့ၣ်တဖၣ်အိၣ်ထီၣ်, ပတဆိကမိၣ်လၢအမၤသးဒ်န့ၣ်ဘၣ်, တတၢ်ဘၣ်လၢအမၤသးဒ်န့ၣ်ဘၣ်, တကြၢးလၢအမၤသးဒ်န့ၣ်ဘၣ်, ဒီးတၢ်အါမံၤအါစၢ်န့ၣ် ဘၣ်တၢ်ပာ်ခူသူၣ်အီၤလၢတၢ်ခံဆူ, လၢတၢ်ခံကျါဒီးလၢခံန့ၣ်န့ၣ် ဖျါထီၣ် တၢ်စီၣ်တၢ်သဲ เรื่องอื้อฉาว သ့ၣ်တဖၣ်န့ၣ်အိၣ်ထီၣ်, တၢ်တတီတလိၤဘၣ်သ့ၣ်တဖၣ်လၢတၢ်အိၣ်မူအပူၤ, ကျိၣ်စ့အဂ့ၢ်အကျိၤ, တၢ်ဂုာ်ဆူၣ် တၢ်ဒိၣ်အဲၣ်ဒိးဒီဒိၣ်စိဒိၣ်ကမီၤသ့ၣ်တဖၣ်, လၢပှၤစူၢ်က့ၤနာ်က့ၤတၢ်ဖိအကျါမ့ၢ်ဂ့ၤ, လၢပှၤမၤတၢ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အကျါမ့ၢ်ဂ့ၤအဃိန့ၣ်ဒီး, အါဘျီန့ၣ် ခီဖျိလၢတၢ်စီၣ်ကဝံသဲကလါ, တၢ်ဟူထီၣ်သါလီၤဒ်န့ၣ်အဖီခိၣ်အဃိဒီး, တၢ်နာ်န့ၢ်တၢ်ဘူၣ်တၢ်ဘါ, တၢ်နာ်န့ၢ်တၢ်ကရၢကရိသ့ၣ်တဖၣ်န့ၣ်န့ၣ် လီၤဆံးလီၤစှၤ လၢကမျၢၢ်အကျါသ့ၣ်တဖၣ်မ့ၢ်ဂ့ၤန့ၣ်န့ၣ် တၢ်ကဟုကညီၢ်တၢ်ယူးယီၣ်ပာ်ကဲသ့ၣ်တဖၣ်န့ၣ်ဒုး လီၤဆံးလီၤစှၤလီၤရၢၢ်လီၤစၢၤခီဖျိလၢ တၢ်ဟူထီၣ်သါလီၤသ့ၣ်တဖၣ်, မ့ၢ်တၢ်ကတိၤလၢယိၤတဲဝဲဒၣ် ทำให้เกิดความเสื่อมศรัทธา တၢ်ယူးယီၣ်ပာ်ကဲသ့ၣ်တဖၣ်န့ၣ်န့ၣ် လီၤဆံးလီၤစှၤန့ၣ် မ့ၢ်ဒၣ်တၢ်လၢအတၤတၢ်ဒီး ပှၤခရံာ်ဖိလၢမုၢ်မဆါတနံၤညါအံၤ လၢ 121 တၢ်ခံမံၤတမံၤန့ၣ်န့ၣ် တၢ်မ့ၢ်တၢ်တီလၢအလီၤမၢ်ကွံာ် การสูญเสียความจริง တၢ်မ့ၢ်တၢ်တီလၢတဘျီခါန့ၣ် မ့ၢ်ဒၣ်တၢ်မ့ၢ်တၢ်တီ မ့ၢ်ဒၣ်တၢ်လၢအဂ့ၤ, တၢ်လၢအကြၢး, တၢ်လၢအဘၣ်. ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါန့ၣ် ပှၤထံၣ်လၢအကဲတၢ်လၢခံ တၢ်လၢပျၢၤ, အတချုးတၢ်ခံဘၣ်, အတဖီမံၤလီၤဆီဒီးကၠိဆၢကတီၢ်ခဲဘၣ်. အဃိန့ၣ်န့ၣ် နမ့ၢ်အိၣ်မူဒ်ဒ်န့ၣ် နမ့ၢ်မၤဒ်ဒ်န့ၣ် နမ့ၢ်ဆိကမိၣ်ဒ်န့ၣ်န့ၣ် ဘၣ်ဆိကမိၣ်နၤလၢနကဲက့ၤပှၤလၢပျၢၤလီၤ. ဘၣ်မၤလၢအသီ, မ့ၢ်တချုးတၢ်ခိၣ်တၢ်ခံ ပှၤလဲၤတၢ်ဖးယံာ်လံ နအိၣ်ဒ်တကးလီၤလီၤ. နတဲဒ်တၢ်တီတၢ်လိၤ နတဲဒ်တၢ်စီတၢ်ဆှံဂ့ၢ်ကျိၤဒ်, တၢ်မ့ၢ်တၢ်တီသ့ၣ်တဖၣ်န့ၣ်န့ၣ် ဘၣ်တၢ်မၤကွၢ်အီၤ. လံာ်စံၣ်ညီၣ်ကွီၢ် ဆၢဒိၣ် 21 ဆၢဖိ 25 တဲဒၣ် ဖဲန့ၣ်ဆၢကတီၢ်အခါန့ၣ် လၢအံၣ်စရ့လးကီၢ်န့ၣ်န့ၣ် စီၤပၤတအိၣ်ဘၣ်ဒီးတဂၤတဂၤန့ၣ် ဖဲအသးဒီးမၤဝဲဒၣ်န့ၣ်လီၤ. တၢ်သၢမံၤတမံၤန့ၣ် တဲဝဲဒၣ် วิกฤตความรู้ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အတၢ်ဂ့ၢ်ကီ, အဂ့ၢ်ဒ်လဲၣ်န့ၣ်န့ၣ် မုၢ်မဆါတနံၤညါန့ၣ် တၢ်ကူၣ်ဘၣ်ကူၣ်သ့ တၢ်ထံၣ်တၢ်သ့ၣ်ညါသ့ၣ်တဖၣ် ဒိၣ်ထီၣ်အါထီၣ်ဘၣ်ဆၣ်သနာ်က့ဒီး လၢတၢ်ကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ်သ့ၣ်တဖၣ်အကျါန့ၣ်န့ၣ် တၢ်ပျံၤယွၤ, တၢ်ယူးယီၣ်ပာ်ကဲကစၢ်ယွၤသ့ၣ်တဖၣ်န့ၣ်န့ၣ် လီၤဆံးလီၤစှၤဝဲဒၣ်ဒိၣ်မးန့ၣ်လီၤ. လံာ်စီဆှံဒၣ်တၢ်ပျံၤယွၤမ့ၢ်ဒၣ်တၢ်သ့ၣ်ညါခီၣ်ထံး, ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါတၢ်သ့ၣ်ညါတၢ်အိၣ်အါ, တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဝဲဒၣ်အါအါဂီၢ်ဂီၢ် ဘၣ်ဆၣ်သနာ်က့ဒီး တၢ်ပျံၤယွၤသ့ၣ်တဖၣ်မ့ၢ်ဒၣ်တၢ်လၢအလီၤဆံးလီၤစှၤ လၢပတၢ်အိၣ်မူအပူၤ, လၢပှၤခရံာ်ဖိကဘၣ်ကွၢ်ဆၢၣ်မဲာ်ဝဲဒၣ်လၢ 121 အဆၢကတီၢ်န့ၣ်လီၤ. တၢ်လွံၢ်မံၤတမံၤန့ၣ်န့ၣ် တဲဝဲဒၣ် ပှၤကညီလၢမုၢ်မဆါတနံၤညါန့ၣ်န့ၣ် အနီၢ်ကစၢ်န့ၣ်န့ၣ် မ့ၢ်ဒၣ်လီၢ်ခၢၣ်သးလၢတၢ်ခဲလၢာ်ခဲဆ့အပူၤလီၤ. Self center ตัวเองเป็นศูนย์กลาง တၢ်ခဲလၢာ်ခဲဆ့န့ၣ်န့ၣ် ဒိးသန့ၤသးလၢယနီၢ်ကစၢ်ယတၢ်ဘၣ်သးလီၤ. အမ့ၢ်ဧါတမ့ၢ်ဧါ ဘၣ်တဘၣ် အဂ့ၤဧါတဂ့ၤဧါ အကြၢးဧါတကြၢးဧါ ယတသ့ၣ်ညါဘၣ်. မ့ၢ်ဘၣ်ယသးဒီးဂ့ၤခဲလၢာ်လီၤ. ကစၢ်ယွၤကလုၢ်ကထါကတဲဒ်လဲၣ်, သရၣ်သမါကတဲဒ်လဲၣ်, ပှၤကစိာ်ကသီဒ်လဲၣ်ဒုး ကွၢ်လၢပှၤကတဲ, ဘၣ်ဆၣ်သနာ်က့ဒီး မ့ၢ်ဘၣ်ယသးဒီးယဟံးန့ၢ် ယတူၢ်လိာ်, မ့ၢ်တဘၣ်ယသးဒီး ယတတူၢ်လိာ်ဘၣ်, ယသမၢ ယထီဒါ ယထီတအၢယနၤ, မ့ၢ်ဒၣ်တၢ်လၢ ပဘၣ်ကွၢ်ဆၢၣ်မဲာ်အီၤ လၢမုၢ်မဆါတနံၤညါအံၤန့ၣ်လီၤ. ဒီးယဲၢ်မံၤတမံၤန့ၣ် တဲဝဲဒၣ် digital social media သ့ၣ်တဖၣ် လၢမုၢ်မဆါတနံၤညါအံၤ တၢ်လၢပတူၢ်အီၤ ပခွဲးအီၤ တၢ်လၢပဃုထံၣ်အီၤသ့ၣ်တဖၣ်န့ၣ်န့ၣ် လၢပတၢ်အိၣ်မူမုၢ်မဆါတနံၤညါအံၤန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢအလဲလိာ်ကွံာ် ပှၤခရံာ်ဖိ လၢနံၣ် 121 သ့ၣ်တဖၣ်အံၤန့ၣ်န့ၣ် အတၢ်သးစၢၢ်ဆၢ အတၢ်ဆိမိၣ်ဆိကမိၣ်လၢကဆှဲကဆှီ အမဲာ်ချံလၢကဆှဲကဆှီ ဒီးအသးတစၢၢ်ဆၢလၢတၢ်ဘူၣ်တၢ်ဘါ လၢတၢ်ကနၣ်ထူကလုၢ်ယွၤကထါ ဒီးတၢ်သးစၢၢ်ဆၢလၢတၢ်ကရၢလိာ်မုာ်လိာ်သးဒီးကစၢ်ယွၤလၢ တၢ်အိၣ်မူအပူၤလၢတနံၤဘၣ်တနံၤ ဘူးဘူးတံၢ်တံၢ်သ့ၣ်တဖၣ်န့ၣ်န့ၣ် လီၤဆံးလီၤစှၤဝဲဒၣ်လၢမုၢ်မဆါတနံၤအံၤ, လီၤဂာ်ဒ်လံာ်လူၤကၣ်အဆၢဒိၣ် 8 အဆၢဖိ 14, တၢ်ချံလၢဘၣ်တၢ်ဖှံလီၤလၢကျဲသရ့ လီၤလၢလၢၢ်ခိၣ်မဲာ်ခိၣ်သ့ၣ်တဖၣ်န့ၣ်န့ၣ် တမူထီၣ်မဲထီၣ်ဘၣ်အဃိန့ၣ်န့ၣ် မုၢ်မဆါတနံၤညါန့ၣ် တၢ်ခွဲးတၢ်ယာ်ယွၤအကလုၢ်ကထါသ့ၣ်တဖၣ်န့ၣ်န့ၣ် လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကမၤန့ၢ်ဝဲ အကျိၤအကျဲအိၣ်ဝဲဒၣ်အါမး ဘၣ်ဆၣ်သနာ်က့န့ၣ်န့ၣ် နုာ်လီၤလၢနၢ်ပူၤဒီးဟးထီၣ်ကွံာ်လီၤ. တတုၤလီၤက့ၤဆူလၢသူၣ်လၢသးအပူၤလၢၤဘၣ်. ပစဲဘူးဒီးကစၢ်ယွၤလၢထးခိၣ်လီၤ. ဘၣ်ဆၣ်လၢသးဃီဒီးယံၤဒီးကစၢ်ယွၤလီၤ. ပန့ၢ်ဘၣ်တၢ်ကစီၣ်အါမးချ့မး, ဘၣ်ဆၣ်သနာ်က့န့ၣ်န့ၣ် တၢ်လၢကကဲဘူးကဲထီကဲဃာ် လၢပသူၣ်ပသးအပူၤန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢအတၢ်လီၤဒီးပှၤခရံာ်ဖိ လၢမုၢ်မဆါတနံၤညါအံၤလီၤ. တၢ်တမံၤဃီ လၢစီၤပီလူးစံးဘၣ်စီၤတံၤမသ့း, စီၤတံၤမသ့းဖဲမၤတၢ်လၢတၢ်အိၣ်ဖှိၣ်အပူၤ, ဒီးအိၣ်လၢဝ့ၢ်အ့းဖ့းစူး ဒီးဘၣ်ကွၢ်တၢ်အိၣ်ဖှိၣ်ဖဲန့ၣ်အဆၢကတီၢ်, ဘၣ်ကွၢ်ဆၢၣ်မဲာ်ဘၣ်စ့ၢ်ကီး တၢ်လၢအတၤတၢ်ဒီးအီၤသ့ၣ်တဖၣ်န့ၣ်အါမး, တၢ်လၢအတၤတၢ်ဒီးအီၤလၢအတၢ်အိၣ်မူအပူၤမ့ၢ်ဂ့ၤ, တၢ်လၢအတၤတၢ်ဒီးအီၤလၢအတၢ်ဖံးတၢ်မၤအပူၤမ့ၢ်ဂ့ၤ, ความท้าทายในการดำเนินชีวิต ความท้าทายในภารกิจของพระเจ้า ဒ်သိးအဝဲဒၣ်ကသ့ပၢဆှၢလီၤအတၢ်အိၣ်မူအပူၤ, တကးဒံးဘၣ်ပၢဆှၢတၢ်ဖံးတၢ်မၤသ့ၣ်တဖၣ်, တၢ်အိၣ်မူကဂၢၢ်ကကျၢၤ တၢ်ဖံးတၢ်မၤကဂၢၢ်ကကျၢၤအဂီၢ်န့ၣ်န့ၣ်, တၢ်တၤတၢ်ဒီးအီၤသ့ၣ်တဖၣ်အိၣ်ဝဲဒၣ်အါမးလီၤ. တၢ်ကူၣ်ဘၣ်ကူၣ်သ့, တၢ်လဲၤထီၣ်လဲၤထီ, တၢ်စူၢ်တၢ်နာ်အကမၣ်သ့ၣ်တဖၣ်, တၢ်သိၣ်တၢ်သီ ဝံဘျၣ်သရၣ်ဘျၣ်, တၢ်ဒဲးဘူၣ်ဒဲးဘါ တၢ်ကမူကမၣ်, တၢ်လီၤရၢၢ်လီၤစၢၤသ့ၣ်တဖၣ်အိၣ်ဝဲဒၣ်အါမး, တၢ်လူၤတၢ်လၢနီၢ်ခိအါန့ၢ်ဒံးလၢသူၣ်ဂ့ၢ်သးကျိၤ, ပှၤဃုကျိၣ်ဃုစ့, အါန့ၢ်ဒံးဃုယွၤကလုၢ်ကထါတၢ်မ့ၢ်တၢ်တီ, တၢ်တီတၢ်လိၤတၢ်စီတၢ်ဆှံသ့ၣ်တဖၣ်, မ့ၢ်စ့ၢ်ကီးတၢ်လၢစီၤတံၤမသ့း ကဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ စီၤပီလူး ကွဲးတၢ်ပရၢဆူစီၤတံၤမသ့းအအိၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲ, ဒ်ကစၢ်ယွၤကလုၢ်ကထါလၢပဖးအီၤလၢလံာ် 1 တံၤမသ့း အဆၢဒိၣ် 6 ဆၢဖိ 11 န့ၣ်န့ၣ်, မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ် တၢ်န့ၣ်တဖၣ်တက့ၢ်. ဒီးလူၤတၢ်တီတၢ်လိၤ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. တၢ်ကတိၤလၢယအဲၣ်ဒိးတဲထဲတထံၣ်န့ၣ်န့ၣ်, လၢစီၤပီလူးဒုးသ့ၣ်နီၣ်ဘၣ်က့ၤစီၤတံၤမသ့း, ဒီးအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢမုၢ်တနံၤညါအံၤလၢတၢ်စံးဘျုးမၤလၤမၤကပီၤက့ၤ ပသရၣ်သရၣ်ဒိၣ်သ့ၣ်တဖၣ်အံၤန့ၣ်န့ၣ်, တၢ်ကတိၤဘၣ်ဃးဒီးယွၤအပှၤကညီ, man of God, คนของพระเจ้า. တၢ်ကတိၤလၢစီၤပီလူး ကတိၤတၢ်ဒီးဟ့ၣ်ဂံၢ်ဘါစီၤတံၤမသ့းသ့ၣ်တဖၣ်န့ၣ်န့ၣ်, မ့ၢ်ဒၣ်တၢ်ကတိၤလၢဒုးသ့ၣ်နီၣ်ထီၣ်ဘၣ်က့ၤစီၤတံၤမသ့း လၢတၢ်အိၣ်သးဝးတရံး တၢ်တၤတၢ်ဒီးအီၤသ့ၣ်တဖၣ်အိၣ်အါမးအစိအကျါသ့ၣ်တဖၣ်န့ၣ်န့ၣ်, သ့ၣ်နီၣ်ထီၣ်ဘၣ်က့ၤတက့ၢ်လၢသုမ့ၢ်ယွၤအပှၤကညီလီၤ. Man of God, คนของพระเจ้า. တၢ်ကတိၤတၢ်ဆိမိၣ်ဆိကမိၣ်အံၤန့ၣ် ဟဲသးလၢလံာ်စီဆှံအလီၢ်လံၤန့ၣ်, တၢ်လၢနမ့ၢ်ကွၢ်လၢလံာ်စီဆှံအလီၢ်လံၤန့ၣ်န့ၣ်, တၢ်လၢယွၤအခ့ယွၤအပှၤ ပှၤကိးလၢယွၤအပှၤကညီသ့ၣ်တဖၣ်န့ၣ် ပှၤတဟးကိးနၢ်ယံၤနၢ်ကၠိပှၤဘၣ်. တမ့ၢ်ပှၤကိးနီၢ်ဂၤဒဲးလၢဘၣ်တၢ်ကိးအီၤလၢ ယွၤအပှၤကညီဘၣ်. ဘၣ်ဆၣ်သနာ်က့န့ၣ်န့ၣ်, ပှၤလၢဘၣ်တၢ်ကိးလၢယွၤအပှၤကညီန့ၣ် မ့ၢ်ဒၣ်ပှၤလၢကစၢ်ယွၤအသးမုၢ်စီဆှံအိၣ်ဒီးအီၤ, ယွၤအစိကမီၤအိၣ်ဒီးအီၤ, ယွၤအကလုၢ်ကထါအိၣ်ဒီးအီၤ, တၢ်မ့ၢ်တၢ်တီအိၣ်ဒီးအီၤ, ဒီးပှၤသ့ၣ်တဖၣ်န့ၣ်န့ၣ် မ့ၢ်ဒၣ်ပှၤလၢအိၣ်မူလီၤယူးယီၣ်ပာ်ကဲ, အိၣ်ဒီးအသူစ့ၣ်အလၤကပီၤ လၢကစၢ်ယွၤအခီၣ်ထံးမဲာ်ညါလီၤ. ဒီးလၢပှၤကမျၢၢ်အကျါ, လၢပှၤဂုၤပှၤဂၤအကျါသ့ၣ်တဖၣ်မ့ၢ်ဂ့ၤန့ၣ် ပဘၣ်တၢ်ပာ်ပနီၣ်လၢပှၤကိးလၢအအံၤန့ၣ် မ့ၢ်ဒၣ်ယွၤအပှၤကညီလီၤ. Man of God, คนของพระเจ้า. စီၤပီလူး ဒုးသ့ၣ်နီၣ်လီၤဘၣ်က့ၤ စီၤတံၤမသ့း လၢလီၢ်လၤလၢအဒိၣ် လီၢ်လၤလၢအထီ, တမ့ၢ်ထဲစီၤတံၤမသ့းဘၣ်, တၢ်အိၣ်ဖှိၣ်လၢအ့းဖ့းစူးအပူၤ, ပှၤစူၢ်က့ၤနာ်က့ၤတၢ်ကိးဖိကိးဒံကိးနီၢ်ဂၤဒဲး, ပကဘၣ်သ့ၣ်ညါလီၤပသးလၢပမ့ၢ်ယွၤအပှၤကညီ, ပလီၢ်ပလၤ ပပတီၢ် လၢကစၢ်ယွၤမုၢ်လၢ်တိာ်ပာ်ဝဲန့ၣ်န့ၣ်, တမ့ၢ်တၢ်အဖုၣ်ဘၣ်, တမ့ၢ်တၢ်အဆံးဘၣ်, ဒီးတမ့ၢ်တၢ်အကလီၢ်ကလၢ်သ့ၣ်တဖၣ်စ့ၢ်ကီးဘၣ်. ပှၤစူၢ်က့ၤနာ်က့ၤတၢ်ကိးနီၢ်ဂၤဒဲး, ဘၣ်တၢ်မုၢ်လၢ်န့ၣ်ဒီးလၢကမ့ၢ်ဒၣ်ယွၤအပှၤကညီလီၤ. အဃိန့ၣ်န့ၣ် ကစၢ်ယွၤကလုၢ်ကထါတဲဒၣ် မ့မ့ၢ်နၤဒၣ်ဒီး ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. တၢ်န့ၣ်တဖၣ်န့ၣ်မ့ၢ်မတၤလဲၣ်, နမ့ၢ်ကွၢ်က့ၤလၢ လံာ်တၢတံၤမသ့းအပူၤန့ၣ်န့ၣ် တၢ်အဲၣ်ကျိၣ်အဲၣ်စ့, တၢ်အဲၣ်မဲာ်အဲၣ်နါ အဲၣ်လီၢ်အဲၣ်လၤ, တၢ်မုာ်တၢ်ပျံၤ တၢ်မုာ်ဖံးမုာ်ညၣ် တၢ်အီၣ်တၢ်အီလၢတကြၢးတဘၣ်သ့ၣ်တဖၣ် သကဲးပဝးလုၢ်လၢ်, တၢ်အိၣ်မူလၢအဘၣ်အၢဘၣ်သီ, တၢ်အိၣ်မူလၢလီၤထွံလီၤယွၤ, တၢ်ကသံတၢ်ကတိၤလၢတကြၢးတဘၣ်သ့ၣ်တဖၣ်, တၢ်ခဲလၢာ်ခဲဆ့သ့ၣ်တဖၣ်န့ၣ်န့ၣ်, ယွၤအပှၤကညီသ့ၣ်တဖၣ်, ယွၤအဖိမုၣ်ဖိခွါသ့ၣ်တဖၣ် ကဘၣ်ဂုာ်ကျဲးစၢး လၢကဃ့ၢ်ပူၤဖျဲးကွံာ်အသးဒီး တၢ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် တၢ်ခီၣ်ထံးတမံၤလၢစီၤပီလူးတဲဝဲဒၣ်န့ၣ်န့ၣ်, ယွၤအပှၤကညီသ့ၣ်တဖၣ်န့ၣ် ကဘၣ်အိၣ်မူဒ်လဲၣ်, ကဘၣ်ဃ့ၢ်ပူၤဖျဲးအသးဒ်လဲၣ်, ကဘၣ်လဲၤတၢ်လၢတၢ်တီတၢ်လိၤ တၢ်စီတၢ်ဆှံအပူၤလီၤ. အအံၤမ့ၢ်ဝဲဒၣ်တၢ်ပနီၣ်တမံၤ လၢအပာ်ဖျါထီၣ် ပတၢ်မ့ၢ်တၢ်လၢပကဲယွၤအပှၤကညီနီၢ်နီၢ်, မ့ၢ်ဒၣ်ပှၤလၢအလူၤတၢ်တီတၢ်လိၤ ဒီးတၢ်စီတၢ်ဆှံလီၤ. ပှၤတဂ့ၤတဝါ တလၢတပှဲၤနီတဂၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်ယွၤအပှၤကညီသ့ၣ်တဖၣ်န့ၣ်န့ၣ် ကလူၤတၢ်မ့ၢ်တၢ်တီ, ကလူၤတၢ်တီတၢ်လိၤ, ဒီးကဂုာ်ကျဲးစၢးလၢ ကအိၣ်စီအိၣ်ဆှံ, ဒီးကဟးဆှဲးတၢ်အၢတၢ်သီ ကိးမံၤဒဲးကိးက့ၢ်ဂီၤဒဲးန့ၣ်လီၤ. ယွၤအပှၤကညီသ့ၣ်တဖၣ် ကတၢၢ်ကွံာ် တၢ်အၢတၢ်သီ တၢ်ဒဲးဘူၣ်ဒဲးဘးလၢအထုးဃုာ်အီၤသ့ၣ်တဖၣ်, ဒီးကဂုာ်ကျဲးစၢးစပှၢ်ကတၢၢ်လၢတၢ်တီတၢ်လိၤတၢ်စီတၢ်ဆှံ, ယွၤအကလုၢ်ကထါအိၣ်လၢအပူၤ, အဝဲသ့ၣ်တဖၣ်အိၣ်လၢယွၤအကလုၢ်ကထါအပူၤဒီး ကသူၣ်ထီၣ်စၢ်ထီၣ် တၢ်တီတၢ်လိၤအသူစၢ်, တၢ်တီတၢ်လိၤအသကဲးပဝး, တၢ်တီတၢ်လိၤအလုၢ်အလၢ်သ့ၣ်တဖၣ်န့ၣ်န့ၣ် ကအိၣ်ဖျါထီၣ်လၢအတၢ်အိၣ်မူပူၤဒီး ဘၣ်တၢ်ထံၣ်အီၤဖျါဆှံဆှံ ဒ်အမ့ၢ်ယွၤအပှၤကညီသ့ၣ်တဖၣ်န့ၣ်လီၤ. ပှၤတဲဝဲဒၣ်တၢ်အိၣ်ခံမံၤလၢနမၢဆူၣ်လီၤသးတသ့ဘၣ်. တၢတခါန့ၣ်တၢ်အဲၣ်, တၢ်လၢ ပှၤအဲၣ်တၢ်တအဲၣ်တၢ်န့ၣ် နမၢဆူၣ်လီၤသးဒုးတန့ၢ်, บังคับให้รัก, တၢ်လၢပှၤတအဲၣ်ဘၣ်န့ၣ်ဒုး နမၢဆူၣ်နီၣ်ဂ့ၤဒုး တန့ၢ်ဘၣ်. ခံန့ၣ်န့ၣ် တၢ်ယူးယီၣ်ပာ်ကဲ, ပာ်ကဲယၤအီၤ ပာ်ကဲယၤအီၤ နမၢဆူၣ်လီၤသးတန့ၢ်ဘၣ်. တၢ်လၢပှၤကပာ်ကဲနၤန့ၣ် ဒိးသန့ၤသးလၢ တၢ်အိၣ်မူန့ၣ် သကဲးပဝးလၢအကြၢး ဒီးအလီၤယူးယီၣ်ပာ်ကဲန့ၣ်, ပစံးဘျုးဘၣ်ကစၢ်ယွၤ ယစံးဘျုးကစၢ်ယွၤထီဘိလၢပကရၢမိၢ်ပှၢ်အပူၤန့ၣ်န့ၣ်, ပကွၢ်လၢပသရၣ်ဒိၣ်အကျါသ့ၣ်တဖၣ်န့ၣ်န့ၣ်, တမ့ၢ်လၢပကွၢ်ဆံးကွၢ်တလီၤ ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢနီၢ်ခိ, ပမ့ၢ်ဆိၣ်သီဒီးပှၤကလုာ်အဂၤသ့ၣ်တဖၣ် ခိၣ်နၢ်သရၣ်သမါသ့ၣ်တဖၣ်န့ၣ် တမ့ၢ်လၢပဖျိဒိၣ်ဖျိထီ, doctor မးတအိၣ်နီတဂၤဆိကမိၣ်ဖဲအံၤ, ဘၣ်ဆၣ်သနာ်က့န့ၣ်န့ၣ် မ့ၢ်ကွၢ်လၢတၢ်အိၣ်မူ သကဲးပဝးလုၢ်လၢ်သ့ၣ်တဖၣ်န့ၣ်န့ၣ် တလိၣ်လၢနမၢဆူၣ်ဘၣ်. ဘၣ်ဆၣ်ပပာ်ကဲ, ပဟ့ၣ်လၤဟ့ၣ်ကပီၤ ပအဲၣ်, အဂ့ၢ်ဒ်လဲၣ်န့ၣ်န့ၣ် တၢ်အိၣ်မူလၢအတီအလိၤအစီအဆှံသ့ၣ်တဖၣ်န့ၣ် အိၣ်ဖျါထီၣ်လီၤ. အဃိန့ၣ်န့ၣ် ယွၤအပှၤကညီသ့ၣ်တဖၣ်, ပှၤခရံာ်ဖိသ့ၣ်တဖၣ်ခဲလၢာ်ခဲဆ့, ကစၢ်ယွၤမုၢ်လၢ်တ့ၢ်ဝဲဒၣ်လၢပဝဲဒၣ်သ့ၣ်တဖၣ် ပကအိၣ်မူဒ်ယွၤအပှၤကညီ လၢပကလဲၤတၢ်လၢတၢ်တီတၢ်လိၤ တၢ်စီတၢ်ဆှံအပူၤန့ၣ်လီၤ. ဒ်တၢ်သးဝံၣ်လၢပသးဝံၣ်အမုၢ်ကီၢ်န့ၣ်န့ၣ် တၢ်ပာ်စီဆှံသးလိၣ်ဝဲဒ်အါမး လၢမုၢ်မဆါတနံၤ, ပတလိၣ်ဘၣ်ထဲပှၤကူၣ်ဘၣ်ကူၣ်သ့ဘၣ်, ပတလိၣ်ဘၣ်ထဲပှၤဖျိဒိၣ်ဖျိထီဘၣ်, လံာ်စီဆှံကၠိဖိသ့ၣ်တဖၣ်, ပလိၣ်ဘၣ်ပှၤလၢအပာ်စီဆှံသးလီၤ. ဒီးကစၢ်ယွၤစူးတ့ၢ်ပှၤဂံၢ်စၢ်ဘါစၢ်လၢအဒိးစူးသးသ့ၣ်တဖၣ်လီၤ. တၢ်ကူၣ်ဘၣ်ကူၣ်သ့ဟဲလၢယွၤလီၤ. တၢ်သ့ၣ်ညါနၢ်ပၢၢ်သ့ၣ်တဖၣ်ဟဲလၢယွၤလီၤ. မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် တနၢ်ပၢၢ်လံာ်တနၢ်ပၢၢ်လဲၢ်ဘၣ်ဆၣ်သနာ်က့ ဆှၢပှၤဒ်ကစၢ်ယွၤအကလုၢ်ကထါအသိးဒီး တဟးဖျိးနီတဂၤ, တဟးကမၣ်ကျဲနီတဂၤ. အဃိန့ၣ်န့ၣ် Charles Spurgeon တဲဝဲဒၣ် ကွၢ်ဆံးကွၢ်တလီၤလိာ်သုသးတဂ့ၤ, ကွၢ်ဆံးကွၢ်တလီၤပှၤဂုၤပှၤဂၤတဂ့ၤ, ဘၣ်သ့ၣ်သ့ၣ် နကဆိကမိၣ်လၢပှၤတဂၤန့ၣ် တၢ်ကူၣ်ဘၣ်ကူၣ်သ့တဒ်သိးယၤဘၣ်, တတုၤသီယၤဘၣ်, ပှၤတဂၤန့ၣ်ဒိၣ်တၢ်တဂ့ၤဒ်သိးယၤဘၣ်. ယဒိၣ်တၢ်ဂ့ၤ ယမုၣ်ကနီၤ ယဖိသၣ်ခွါ ယဒိၣ်တၢ်ဂ့ၤ, ဆိကမိၣ်လၢ ပှၤတဂၤန့ၣ်န့ၣ် တသ့ဒ်သိးယၤ တဂ့ၤဒ်သိးယၤ တထူးတတီၤဒ်သိးယၤ, ဘၣ်ဆၣ်သနာ်က့န့ၣ် Charles Spurgeon တဲဝဲဒၣ် ဆိကမိၣ်တၢ်ဒ်န့ၣ်တဂ့ၤ. ပှၤတနီၤနီၤန့ၣ်န့ၣ် ဆိကမိၣ်ဒ်န့ၣ် ဘၣ်ဆၣ်သနာ်က့န့ၣ် ဘၣ်သ့ၣ်သ့ၣ်န့ၣ်န့ၣ် အဒိၣ်တၢ်မ့ၢ်တဂ့ၤဒ်သိးပှၤ အကူအကၤအပှ့ၤမ့ၢ်တဒိၣ်ဒ်သိးပှၤ ဘၣ်ဆၣ်သနာ်က့န့ၣ် ဘၣ်သ့ၣ်သ့ၣ်န့ၣ်န့ၣ် အကစီကဆှံအါန့ၢ်ဒံးပှၤ, အသးကကဆှီန့ၢ်ဒံးပှၤ, အကအဲၣ်ကစၢ်ယွၤဒိၣ်န့ၢ်ဒံးပှၤဒီး ဘၣ် ဘၣ်သ့ၣ်သ့ၣ်ကမၤယွၤတၢ်ဖံးတၢ်မၤန့ၣ်န့ၣ် အါန့ၢ်ဒ်ပှၤန့ၣ်န့ၣ် ဘၣ်သ့ၣ်သ့ၣ်. အဃိန့ၣ် ကစၢ်ယွၤတကွၢ်လၢမဲာ်ဘၣ်, ကစၢ်ယွၤကွၢ်လၢပသူၣ်ပသးလီၤ. ယွၤအပှၤကညီ ကဘၣ်လဲၤတၢ်လၢတၢ်တီတၢ်လိၤ တၢ်စီတၢ်ဆှံ ဒီးအအံၤမ့ၢ်ဒၣ် တၢ်လၢကစၢ်ယွၤလိၣ်ဘၣ်, ဒီးတၢ်တီတၢ်လိၤတၢ်စီတၢ်ဆှံန့ၣ် မ့ၢ်စ့ၢ်ကီး ယွၤအပှၤကညီသ့ၣ်တဖၣ် အစိၤဆ့ၣ်အလၤကပီၤန့ၣ်လီၤ. တၢ်ခံမံၤတမံၤန့ၣ် လံာ်စီဆှံတဲဒၣ် ကဘၣ်အိၣ်ဒီးတၢ်နာ် လၢအဂၢၢ်အကျၢၤဒီးတၢ်အဲၣ်တၢ်ကွံ တၢ်စူၢ်တၢ်နာ်န့ၣ် မ့ၢ်ဝဲဒၣ်တၢ်ဟံးဃာ် ကစၢ်ယွၤအတၢ်စူၢ်ကညီၤသးကညီၤ ဂၢၢ်ဂၢၢ်ကျၢၤကျၢၤ. တၢ်အဲၣ်တၢ်ကွံသ့ၣ်တဖၣ်န့ၣ် မ့ၢ်ဒၣ်တၢ်ဂံၢ်တၢ်ဘါလၢ အကတခူတဆးကဆီၣ် ပှၤမၤယွၤတၢ်ဖံးတၢ်မၤ ယွၤဖိမုၣ်ဖိခွါသ့ၣ်တဖၣ်အတၢ်အိၣ်မူပူၤ, ပနာ်လီၤ ပသရၣ်ဒိၣ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ် လၢအိၣ်လၢတၢ်ဖီခိၣ်မ့ၢ်ဂ့ၤ တနီၤနီၤလၢတၢ်ဖီလာ်မ့ၢ်ဂ့ၤ တူၢ်ဆါခီၣ်ဆါအသးကဲ, ဟ့ၣ်လီၤသးကဲ, တကအုကစွၣ်ဘၣ်, တကဒူးကဒ့ၣ်ဘၣ်, ခီဖျိလၢတၢ်အဲၣ်လီၤ. စီၤပီလူးတဲဝဲဒၣ် ခီဖျိလၢကစၢ်ယွၤတၢ်အဲၣ်ဆီၣ်အီၤ, တခူတဆးအီၤဒီးမိၢ်အီၤအဃိန့ၣ်န့ၣ် ခီဖျိဘၣ်သ့ၣ် မုၢ်နံၤမုၢ်သီသ့ၣ်တဖၣ်လီၤ. အဃိန့ၣ် ပှၤလၢကမၤယွၤတၢ်ဖံးတၢ်မၤ ယွၤအပှၤကညီသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ ဒီးကဘၣ်မ့ၢ်ပှၤလၢအိၣ်ဒီးတၢ်အဲၣ်တၢ်ကွံ လၢအဂၢၢ်အကျၢၤလၢတၢ်အဲၣ်ကစၢ်ယွၤ, ဒီးတၢ်အဲၣ်ဘၣ် ယွၤအတၢ်ဖံးတၢ်မၤသ့ၣ်တဖၣ်လၢဆူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ယနာ်လၢပခိၣ်ပနၢ်သရၣ်သမါတနီၤဒီး ယဆိကမိၣ်ကမၤတၢ်လၢ လၢ်ဘူးလၢ်လဲၣ်တအိၣ်နီတမံၤဘၣ်. ဘၣ်ဆၣ်ဒီးတူၢ်ဆါသးကဲ, မၤမုာ်, ကိးမံၤကဲ, ဘၣ်တၢ်ကဆံးတၢ်ကတိၤသ့ၣ်တဖၣ်တူၢ်ကဲ, ခီဖျိလၢတၢ်အဲၣ်လီၤ. အဃိန့ၣ်န့ၣ် စီၤပီလူးတဲဝဲဒၣ် မၤတၢ်ခဲလၢာ်ခဲဆ့လၢတၢ်အဲၣ်တၢ်ကွံတက့ၢ်. အဂ့ၢ်လၢတုၤလၢတၢ်အဲၣ် မ့ၢ်အိၣ် မ့ၢ်ဒိၣ်ဘၢပသူၣ်ပသးဘၣ်န့ၣ်န့ၣ် တလိၣ်လၢပှၤမၢဆူၣ်အီၤဘၣ်, တလိၣ်လၢပှၤကဘၣ်တဲပှၤလၢနကဘၣ်မၤဒ်န့ၣ်ဒ်နုၤဘၣ်, တလိၣ်လၢပှၤကဘၣ်ဆီၣ်ထွဲပှၤ, တလိၣ်လၢပှၤကဘၣ်ဟ့ၣ်ပှၤဘၣ်. ဘၣ်ဆၣ်သနာ်က့န့ၣ် ဖဲတၢ်သ့တၢ်ဘၣ်အိၣ်ဒီးပဝဲဒၣ်သ့ၣ်တဖၣ်ဒီး ပဂုာ်ကျဲးစၢး ပဂဲၤလိာ်, ပမၤတၢ်နး, တူၢ်ဆါခီၣ်ဆါ ကိးမံၤကိးဂၤ, ကိးကဲ, ခီဖျိလၢ တၢ်အဲၣ် ဒီးတၢ်နာ်လၢအဂၢၢ်အကျၢၤန့ၣ်လီၤ. ယွၤအပှၤကညီသ့ၣ်တဖၣ် ကဘၣ်အိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ, တမ့ၢ်လၢခိၣ်ခံကဒါ ဘျီမံဘျီမံ ဘျီစၢ်ဘျီစၢ် ပှၤတဲဆူန့ၣ်လဲၤဆူန့ၣ်, ပှၤတဲဆူအံၤလဲၤဆူအံၤ တမ့ၢ်. ဘၣ်ဆၣ်သနာ်က့န့ၣ်န့ၣ် လံာ်ယူဒၤအဆၢဒိၣ် 1 ဆၢဖိ 3 တဲဝဲဒၣ် တၢ်သးခုကစီၣ်လၢပဒိးန့ၢ်ဘၣ်န့ၣ် ပကဒိးန့ၢ်ဘၣ်အီၤတဘျီ, ဒီးကမ့ၢ်ဒၣ်တၢ်သးခုကစီၣ်လၢအလီၤထူလီၤယိာ်လီၤ. ပသးခုကစီၣ်န့ၣ် ပတမၤန့ၢ်အီၤခံဘျီသၢဘျီ, တဘျီလီၤ. ဒီးပကလဲၤအီၤတုၤလၢအကတၢၢ်လီၤ. တၢ်နာ်တၢ်အဲၣ်ကစၢ်ယွၤ မ့ၢ်ဒၣ်ယွၤအပှၤကညီသ့ၣ်တဖၣ် အစိၤဆ့ၣ်လၤကပီၤန့ၣ်လီၤ. တၢ်သၢမံၤတမံၤန့ၣ် ကဘၣ်အိၣ်ဒီးတၢ်ဝံသးစူၤ လံာ်စီဆှံတဲ ကဘၣ်အိၣ်ဒီးတၢ်ဝံသးစူၤ, ကၠီၣ်တဲၣ်တဲဒၣ် ความอดทน တၢ်လၢနကဲယွၤအပှၤကညီ, ယွၤအဖိမုၣ်ဖိခွါသ့ၣ်တဖၣ်န့ၣ် နမ့ၢ်အဲၣ်ဒိးအိၣ်မူလၢတၢ်တီတၢ်လိၤတၢ်စီတၢ်ဆှံ, နမ့ၢ်အဲၣ်ဒိးအိၣ်မူဒ်ကစၢ်ယွၤအတၢ်ဘၣ်သးန့ၣ်န့ၣ် လီၤတံၢ်, ကဘၣ်ကွၢ်ဆၢၣ်မဲာ်ဘၣ်တၢ်ကလုာ်ကလုာ်လီၤ. တဘျီဘျီန့ၣ်သကိးကလီၤစှၤ, တဘျီဘျီန့ၣ် ကဘၣ်ထံၣ်ဘၣ်ဒိနတၢ်ဖံးတၢ်မၤ, တဘျီဘျီကဘၣ်ထံၣ်ဘၣ်ဒိနတၢ်ခွဲးတၢ်ယာ်အါမံၤ, ဘၣ်ဆၣ်သနာ်က့န့ၣ်န့ၣ် ဒ်သုမ့ၢ်ယွၤအပှၤကညီဒီး စီၤပီလူးဟ့ၣ်ဂံၢ်ဘါစီၤတံၤမသ့းလၢအဝဲဒၣ်ကအိၣ်ဒီးတၢ်ဝံသးစူၤ ความอดทน ပနာ်လၢပသရၣ်သမါသ့ၣ်တဖၣ်န့ၣ်န့ၣ် ဝံသးစူၤတ့ၢ်တၢ်, ဒီးမၤတ့ၢ်တၢ်အနံၣ်တဖၣ်အနံၣ်လၢ တၢ်ဝံသးစူၤ, တၢ်ဖံးတၢ်မၤလၢပမၤအီၤသ့ၣ်တဖၣ်န့ၣ် တမ့ၢ်ထဲအမုာ်ဘၣ်, တၢ်ကီတၢ်ခဲအိၣ်, တမ့ၢ်လၢပမၤအီၤဒီးကလိၣ်ထီၣ်ကဲထီၣ်တဘျီဃီဘၣ်. တဖုလၢကဝီၤမုၢ်ယူာ်ကဒိၣ်ထီၣ်လဲၤထီၣ်တုၤလၢမုၢ်မဆါတနံၤညါန့ၣ်န့ၣ်, လၢညါသ့ၣ်တဖၣ်န့ၣ်န့ၣ် ပှၤဟ့ၣ်လီၤတ့ၢ်သးအါမး, လၢာ်ဂံၢ်လၢာ်ဘါလၢာ်ဆၢလၢတီၢ်လၢာ်ဘူၣ်လၢာ်စ့, ဘၣ်တူၢ်ဆါခီၣ်ဆါသး, ပှၤတစိၤဘၣ်တစိၤ ပှၤတဂၤဘၣ်တဂၤ မၤသကိးတၢ်. အဃိန့ၣ်န့ၣ် တၢ်ဝံသးစူၤန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢ အပာ်ဖျါထီၣ် တၢ်မ့ၢ်ယွၤအပှၤကညီနီၢ်နီၢ်, ความอดทน ในการรับใช้ မ့ၢ်ဒၣ်တၢ်ပနီၣ်တခါ လၢကစၢ်ယွၤအတၢ်ဖံးတၢ်မၤ. ယအိၣ်လၢလံာ်စီဆှံကၠိအခါ ယတဲယဟ့ၣ်ဂံၢ်ဘါလံာ်စီဆှံကၠိဖိလၢလီၢ်ခၢၣ်သး စံးလိာ်လၢယစိၤလိာ်သ့ၣ်တဖၣ်ထီဘိ, ပှၤတနီၤနီၤန့ၣ် တၢ်ကီတၢ်ခဲဒိၣ်ဆံး ကီအၢကီအ့, တၢ်ချံတကဲဒီးဘၣ်ကမုာ် တၢ်ကိးတကဲဒီးဆိးက့ နမ့ၢ်ဒိးကဲယွၤအပှၤကညီသ့ၣ်တဖၣ်န့ၣ်န့ၣ် ပကဘၣ်ဆူၣ်လီၤဆီလီၤပတၢ်အိၣ်မူလီၤတံၢ်လီၤဆဲး, ဒီးပကဘၣ်အိၣ်ဒီးတၢ်ဝံသးစူၤ เราต้องมีความอดทน ဒ်ပှၤပြၢတၢ်အသိး, ဒ်ပှၤလၢအဂဲၤလိာ်တၢ်အသိး, ပကွၢ်က့ၤပှၤတနီၤနီၤထိးတၢ်, ထိးတၢ် 1 နၣ်ရံၣ် 2 နၣ်ရံၣ်လီၤ. ဘၣ်ဆၣ်တချုးလၢကဘၣ်ထီၣ်ထိးတၢ် 2 နၣ်ရံၣ် 3 နၣ်ရံၣ်န့ၣ် ကဘၣ်ကၠီလိာ်သးဒီးလါဒီးလါဒီနံၣ်ဒီနံၣ်, အနံၣ်အဆံလၢအဆံ, ပသရၣ်သမါသ့ၣ်တဖၣ် တချုးလၢကန့ၢ်ကဲဘၣ်တီၢ်ဖိစၢ် ကထီၣ်ကဲဘၣ်သရၣ်ဒိၣ်သ့ၣ်တဖၣ်န့ၣ် ဘၣ်မၤတ့ၢ်တၢ်, ဘၣ်ခီဖျိတ့ၢ်မုၢ်နံၤမုၢ်သီ လၢအမုာ်လၢအတမုာ် လၢအကီလၢအညီလၢအဃၢ တၢ်အိၣ်သးတၢ်အိၣ်မူလၢတၢ်လဲၤခီဖျိသ့ၣ်တဖၣ်လၢအကံးလၢအခၣ် တချုးလၢပကထံၣ်ဘၣ်တၢ်ဆၢဘၣ်န့ၣ်ဒီး ပကဘၣ်ကွၢ်ဆၢၣ်မဲာ်ဘၣ်စ့ၢ်ကီးဒီး တၢ်လ့ပစီ တၢ်တြီတၢ်မၤတံာ်တာ်သ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ဝံသးစူၤ မ့ၢ်ဒၣ်တၢ်လၢအရ့ဒိၣ်ကါဒိၣ်တခါ လၢယွၤအတၢ်ဖံးတၢ်မၤအပူၤလီၤ. Discipleship journey တခဲန့ၣ် ပှၤဃိထံသ့ၣ်ညါဝဲန့ၣ် တၢ်ကီတၢ်ခဲလၢမုၢ်မဆါတနံၤန့ၣ်န့ၣ် ပတဲဒၣ်ပှၤလၢအဖျိထီၣ်လၢလံာ်စီဆှံကၠိလၢအစီအစီသ့ၣ်တဖၣ်န့ၣ် မၤတၢ်တထၢ ပှၤတဲဒၣ်လၢကီၢ်ကၠီၣ်တဲၣ်အပူၤန့ၣ် နမ့ၢ်အဲၣ်ဒိးမၤတၢ်တခါခါတုၤလၢ နမ့ၢ်အဲၣ်ဒိးထံၣ်အသူစၢ်သ့ၣ်တဖၣ်ဖျါထီၣ်န့ၣ်န့ၣ် နကဘၣ်မၤစှၤကတၢၢ် 6 နံၣ်တုၤလၢ 12 နံၣ်. နမ့ၢ်ကဲတၢ်အိၣ်ဖှိၣ်သရၣ်မ့ၢ်ဂ့ၤ, နမၤတၢ်လၢကၠိမ့ၢ်ဂ့ၤ, နမၤတၢ်တခါခါဂ့ၤမ့ၢ်ဂ့ၤန့ၣ် နမ့ၢ်မၤတၢ် 6 နံၣ်တုၤလၢ 12 နံၣ်မးန့ၣ်န့ၣ် အသူစၢ်ကဖျါလီၤလၢစီလီၤ, ကယီကယီလီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤန့ၣ် တတုၤလၢ 6 နံၣ်ဒံးဘၣ်. 1 နံၣ်ဟးထီၣ်လံ, 2 နံၣ်ဟးထီၣ်လံ, 3 နံၣ်ဟးထီၣ်လံ, တစိၢ်နထံၣ်လဲၤအိၣ်လၢန့ၣ်လံ, တစိၢ်လဲၤအိၣ်လၢန့ၣ်လံ, တစိၢ်ပှၤန့ၣ်လဲၤအိၣ်လၢန့ၣ်လံ, တစိၢ်လီၤမၢ်လံ, တစိၢ်ဟဲက့ၤပၢၢ်က့ၤလံ. အဃိန့ၣ်န့ၣ် မ့ၢ်ဒၣ်တၢ်တခါလၢအဲၣ်ဒိးဟ့ၣ်ဂံၢ်ဘါပဝဲဒၣ်သ့ၣ်တဖၣ်, ပကဘၣ်အိၣ်ဒီးတၢ်ဝံသးစူၤ လၢအကတၢၢ်တမံၤ, စီၤပီလူးတဲဝဲဒၣ်လၢယွၤအပှၤကညီသ့ၣ်တဖၣ်န့ၣ်န့ၣ် ကဘၣ်အိၣ်ဒီးတၢ်သူၣ်စူၤသးစူၤ, နမ့ၢ်ကွၢ်က့ၤလၢ ကၠီၣ်တဲၣ်ကျိာ်တဲန့ၣ် ต้องมีความอ่อนน้อมถ่อมตน တၢ်ဆီၣ်လီၤသူၣ်ဆီၣ်လီၤသး, တၢ်သူၣ်စူၤသးစူၤသ့ၣ်တဖၣ်. George McDougall တဲဝဲဒၣ်, ပှၤလၢအမၤဘၣ်ကစၢ်ယွၤတၢ်ယံာ်ယံာ်ထၢထၢ, ဒီးအတၢ်ဆီၣ်လီၤသူၣ်ဆီၣ်လီၤသးတအိၣ်ဘၣ်န့ၣ် တအိၣ်နီတဂၤဘၣ်. လၢပှၤကဲခိၣ်ကဲနၢ်, ပှၤကဲယွၤအခ့ယွၤအပှၤ, ပှၤလၢအမၤဘၣ်ယွၤတၢ်ဖံးတၢ်မၤဒီးအိၣ်ဆၢထၢၣ် ယံာ်ယံာ်ထၢထၢသ့ၣ်တဖၣ်န့ၣ်န့ၣ်, မ့ၢ်ဒၣ်ပှၤလၢအိၣ်ဒီးတၢ်သူၣ်စူၤသးစူၤဒီးအိၣ်ဒီးတၢ်ဝံသးစူၤလီၤ. ပာ်လီၤသးလၢကစၢ်ယွၤအဖီလာ်, ပာ်လီၤသးလၢဒီပုၢ်ဒီဝဲၢ်သ့ၣ်တဖၣ်အဖီလာ်, ပာ်သးဒ်ကစၢ်တမ့ၢ်ဘၣ်, ဘၣ်ဆၣ်ဒ်သိးကုၢ်လၢအမၤတၢ်, ဒ်ပျဲၢ်လၢအမၤတ့ၢ်တၢ် ဒ်ကစၢ်ယွၤကိးတ့ၢ်, သုမ့ၢ်အဲၣ်ဒိးကဲပှၤဒိၣ်လၢယွၤအဘီအမုၢ်, သုဘၣ်ကဲပှၤခဲလၢာ်အပျဲၢ်လီၤ. အဃိန့ၣ်ဒီး ပှၤလၢအအိၣ်ဒီးတၢ်သူၣ်စူၤသးစူၤသ့ၣ်တဖၣ်န့ၣ်, မ့ၢ်စ့ၢ်ကီး ပှၤလၢအလီၣ်ဖျါထီၣ်တၢ်မ့ၢ်ဒၣ် ယွၤအခ့အပှၤ, ယွၤအပှၤကညီနီၢ်နီၢ်န့ၣ်လီၤ. တၢ်ကတိၤန့ၣ်မ့ၢ်လဲၤကွၢ်လၢဟ့လ့ၤကျိာ်န့ၣ် အလီၤဂာ်ဒ်သိးလၢ ပှၤဟဲတူနၤန့ၣ် ပှၤဟဲအိၣ်ဖဲနၤ, ဘၣ်ဆၣ်သနာ်က့န့ၣ် နဲဃီနတသံဆၢနီတမံၤဧါ. တၢ်သူၣ်စူၤသးစူၤလၢလံာ်စီဆှံအဲၣ်ဒိးတဲန့ၣ်န့ၣ် အခီပညီဒ်သိး တၢ်ဆူၣ်တၢ်အကိၢ် အကဟဲဘၣ်ပှၤဒုးကအိၣ်အကလုာ်ကလုာ်အမံၤအမံၤမး. ဘၣ်ဆၣ်သနာ်က့န့ၣ် တၢ်လၢယွၤအပှၤကညီသ့ၣ်တဖၣ်န့ၣ်န့ၣ် ကကွၢ်ဆၢၣ်မဲာ်ဝဲဒၣ်လၢတၢ်ဂၢၢ်တပၢၢ်, ကကွၢ်ဆၢၣ်မဲာ်ဝဲဒၣ်လၢတၢ်သူၣ်စူၤသးစူၤဒီး ကခီၣ်ဆၢဝဲဒၣ်လၢတၢ်ကူၣ်သ့လၢအဟဲလၢယွၤသ့ၣ်တဖၣ်လီၤ. အဃိန့ၣ် တၢ်ဟဲဘၣ်ပှၤဆူၣ်ဆူၣ်န့ၣ် တလိၣ်လၢပကဘၣ်ဆူၣ်ကဒါက့ၤထီဘိဘၣ်. တၢ်ဘီဘျီန့ၣ်န့ၣ် ပကဘၣ်လဲၤက့ၤလၢတၢ်ကယီကယီ, အဃိန့ၣ်န့ၣ် တၢ်ကမၤသးအါမံၤအါစှၤလၢတၢ်ဖံးတၢ်မၤအပူၤ, တၢ်ကစံးတၢ်ကတိၤ တၢ်လၢကဟဲဘၣ် အဘၣ်အိၣ်တဘၣ်အိၣ် အမုာ်အိၣ်တမုာ်အိၣ်, ဘၣ်ဘျီန့ၣ်န့ၣ် ကကံကခးဒိၣ်မးတူၢ်တပှဲၤလၢၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢယွၤအပှၤကညီသ့ၣ်တဖၣ် ကဘၣ်အိၣ်ဒီးတၢ်သူၣ်စူၤသးစူၤန့ၣ်လီၤ. နမ့ၢ်ကွၢ်က့ၤလံာ်ယၤကိာ်ဆၢဒိၣ် 4 ဆၢဖိ 7 ဒီး 8 မ့ၢ်ဂ့ၤ စိၤလိနဲၣ်လိတ့ၢ် လၢပကပာ်လီၤပသးလၢကစၢ်ယွၤအဖီလာ် ဆီၣ်လီၤပသး, ဒီးကစၢ်ယွၤန့ၣ်န့ၣ် ကမၤပူၤမၤဖျဲးပှၤ, ဒီးကပာ်ထီၣ်ထီပှၤ, ဒီးကစၢ်ယွၤန့ၣ်န့ၣ် ပမ့ၢ်စုဘူၣ်သးဆူကစၢ်ယွၤအအိၣ်ဒီး ကစၢ်ယွၤန့ၣ်န့ၣ် ကစုဘူၣ်သးဆူပအိၣ်လၢပတၢ်အိၣ်မူအပူၤန့ၣ်လီၤ. Charles Spurgeon တဲဝဲဒၣ် เมื่อชีวิตของคริสเตียนใกล้ชิดกับพระเจ้ามากขึ้น တုၤလၢပှၤခရံာ်ဖိ ယွၤအဖိမုၣ်ဖိခွါသ့ၣ်တဖၣ်အတၢ်အိၣ်မူအပူၤန့ၣ် ကဲဘူးလိာ်သးဒီးကစၢ်ယွၤအါထီၣ်အါထီၣ်န့ၣ်န့ၣ် คำพูดของเขาจะอ่อนโยนลง အတၢ်ကတိၤသ့ၣ်တဖၣ်န့ၣ်န့ၣ် ကကပုာ်ထီၣ် ความอดทนของเขาจะมากขึ้น အတၢ်ဝံသးစူၤ အတၢ်သူၣ်စူၤသးစူၤသ့ၣ်တဖၣ်န့ၣ် ကအါထီၣ် ကဒိၣ်ထီၣ် และความรักของเขาจะลึกขึ้น ဒီးအတၢ်အဲၣ်တၢ်ကွံသ့ၣ်တဖၣ်န့ၣ် ကယိာ်ထီၣ်. အဃိန့ၣ် ခီဖျိလၢသးဒီးတၢ်အိၣ်မူလၢအကဲဘူးလိာ်သးဒီးကစၢ်ယွၤဘူးဘူးတံၢ်တံၢ်န့ၣ်လီၤ. Matthew Henry, Matthew Henry တဲဝဲဒၣ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, တကြၢးဘၣ် လၢပဝဲဒၣ်သ့ၣ်တဖၣ်လၢ ပမ့ၢ်ယွၤအပှၤကညီ ယွၤအဖိမုၣ်ဖိခွါသ့ၣ်တဖၣ်န့ၣ်န့ၣ် ပကရ့ဒီးဟီၣ်ခိၣ်, ပကအဲၣ်ဟီၣ်ခိၣ်, ဒီးအိၣ်မူဒ်ဟီၣ်ခိၣ်. အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါတဲပှၤရ့ဒီးဟီၣ်ခိၣ်တဂ့ၤ, အဲၣ်ဟီၣ်ခိၣ်တဂ့ၤ, ဒီးအိၣ်မူဒ်ဟီၣ်ခိၣ်တဂ့ၤ. ဘၣ်ဆၣ်ကစၢ်ယွၤအကလုၢ်ကထါတဲဘၣ်ပှၤလၢ ရ့ဒီးယွၤတက့ၢ်, အဲၣ်ယွၤတက့ၢ်, ဒီးအိၣ်မူဒ်ကစၢ်ယွၤအကလုၢ်ကထါသိးနဲၣ်လိတ့ၢ်ပှၤတက့ၢ်. အဃိန့ၣ် ယွၤအပှၤကညီ ကဘၣ်ကွၢ်ထီၣ်တၢ်ဆူမူခိၣ်, တမ့ၢ်ကွၢ်လီၤတၢ်ဆူဟီၣ်ခိၣ်ဘၣ်. ကဘၣ်ကွၢ်တၢ်ဆူအလီၤထူလီၤယိာ်, တမ့ၢ်ထဲတၢ်တစိၢ်တလီၢ်ဘၣ်. ကဘၣ်ကွၢ်တၢ်လၢသူၣ်လၢသး, တမ့ၢ်ကွၢ်တၢ်လၢဖံလၢညၣ်ဘၣ်. ဒီးယွၤအပှၤကညီသ့ၣ်တဖၣ်န့ၣ် ကဘၣ်ဘျုးသးဆူယွၤအအိၣ်, ဒီးကဘၣ်ဃ့ၢ်ပူၤဖျဲးအသးဒီးကယဲၢ်တၢ်အၢတၢ်သီသ့ၣ်တဖၣ် ခဲလၢာ်ခဲဆ့, ကဘၣ်ဂုာ်ကျဲးစၢးဂဲၤလိာ်လၢကပူၤဖျဲးဒီးတၢ်လ့တၢ်ပစီ, တၢ်စံၣ်စိၤမီၤကျါသ့ၣ်တဖၣ်, ဒီးကဘၣ်ပာ်ဖှိၣ်ယွၤအကလုၢ်ကထါလၢအသးပူၤ, ဒီးလီၣ်ဖျါထီၣ်ယွၤအကလုၢ်ကထါသ့ၣ်တဖၣ်လၢတၢ်အိၣ်မူပူၤ, ဒီးဆူးထီၣ်စၢ်ထီၣ် လၢတၢ်အိၣ်မူလၢစကဲပဝးလုၢ်လၢ်, ဒီးလၢတၢ်ဖံးတၢ်မၤ, ဒ်အမ့ၢ်ယွၤအပှၤကညီ အတၢ်အိၣ်မူ ဒီးအတၢ်ဖံးတၢ်မၤန့ၣ်န့ၣ်, တၢ်ခံခါလၢကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤကစ့အဂီၢ်န့ၣ်န့ၣ်, ယွၤအပှၤကညီသ့ၣ်တဖၣ် ကဘၣ်ပာ်သူၣ်ပာ်သးလၢ တၢ်ခံမံၤခံခါလၢာ်န့ၣ်လီၤ. အဃိန့ၣ် လၢမုၢ်တဟါညါအံၤ လၢတၢ်ဟ့ၣ်ဂံၢ်ဘါ တၢ်ဒုးဆ့ၣ်နီၤသးကစၢ်ယွၤတအါတစှၤအဖီခိၣ်, ပဝဲဒၣ်သ့ၣ်တဖၣ် လၢတၢ်မၤလၤမုၢ်ဖီတၢ်စံးဘျုးက့ၤပပၢ် ပသရၣ်ဒိၣ်သ့ၣ်တဖၣ်လၢအိၣ်လၢပမဲာ်ညါသ့ၣ်တဖၣ်အံၤန့ၣ်, အဲၣ်ဒိးဒုးဆ့ၣ်နီၤဘၣ်က့ၤပဝဲဒၣ်သ့ၣ်တဖၣ်ကိးဒံကိးနီၢ်ဒဲး လၢပမ့ၢ်ယွၤအပှၤကညီ man of God. တၢ်လၢယွၤအပှၤကညီသ့ၣ်တဖၣ်န့ၣ် ကဘၣ်အိၣ်မူလီၤဆီလီၤ. တၢ်အါမံၤပှၤဂုၤပှၤဂၤမၤဝဲမ့ၢ်သ့, ယွၤအပှၤကညီမၤတသ့. ပှၤမ့ၢ်မၤမၤဒၣ်ဝဲ, ပှၤမ့ၢ်လဲၤလဲၤဒၣ်ဝဲ. ဘၣ်ဆၣ်သနာ်က့န့ၣ်န့ၣ် ဒ်စီၤပီလူးဟ့ၣ်ဂံၢ်ဘါစီၤတံၤမသ့းန့ၣ်န့ၣ်, ပှၤမ့ၢ်မၤမၤဒၣ်ဝဲ, ပှၤမ့ၢ်လဲၤလဲၤဒၣ်ဝဲ, ပှၤမ့ၢ်အီၣ်အီၣ်ဒၣ်ဝဲ, ပှၤမ့ၢ်အိၣ်မူအိၣ်မူဒၣ်ဝဲ, ဘၣ်ဆၣ်သုဝဲဒၣ်သ့ၣ်တဖၣ် ဒ်သုမ့ၢ်ယွၤအပှၤကညီသ့ၣ်တဖၣ်န့ၣ်န့ၣ်, သုဘၣ်ဃ့ၢ်ပူၤဖျဲးကွံာ်သုသးလၢတၢ်သ့ၣ်တဖၣ်န့ၣ်, ဒီးသုကကဲထီၣ် ကစၢ်ယွၤအပှၤကညီနီၢ်နီၢ်န့ၣ်လီၤ. ဆိၣ်ဂ့ၤဆိၣ်ဝါလိာ်ပသး လၢပဝဲဒၣ်ကိးဒံကိးနီၢ်ဒဲး, ပကမ့ၢ်ကစၢ်ယွၤအပှၤကညီနီၢ်နီၢ်, ပှၤထံၣ်ဘၣ် ပှၤကကိးလၢ man of God, အအံၤမ့ၢ်ယွၤအပှၤကညီ, အအံၤသရၣ်, အအံၤယွၤခ့ယွၤပှၤ, အအံၤခိၣ်နၢ်, ဒ်တဲန့ၣ်န့ၣ်, တုၤလၢပမ့ၢ်အိၣ်မူဒ် ယွၤအပှၤကညီန့ၣ်န့ၣ်, တၢ်အဲၣ်တၢ်ကွံပတလိၣ်မၢဆူၣ်ဘၣ်. တၢ်ယူးယီၣ်ပာ်ကဲသ့ၣ်တဖၣ်, ပတလိၣ်ဟးမၢဆူၣ်ပှၤဂုၤပှၤဂၤလၢနကဘၣ်ပာ်ကဲယၤ, နကဘၣ်ပာ်ကဲယၤ တလိၣ်လၢဘၣ်ဟးမၢဆူၣ်ဘၣ်. တၢ်အဲၣ်တၢ်ကွံ တၢ်ယူးယီၣ်ပာ်ကဲ တၢ်သ့ၣ်တဖၣ်န့ၣ်ကဟဲဝဲဒၣ် လၢအလီၢ်အကျဲ လၢအဆၢကတီၢ်ဝဲလီၤ. မ်ယွၤဆိၣ်ဂ့ၤဘၣ်က့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲဒၣ်ကိးနီၢ်ဒဲးတက့ၢ်. တၢ်ဘျုးဒိၣ်မး.